ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤ ယကဟဲပာ်ဖျါထီၣ်ဘၣ်ဃးဒီးကျိၣ်စ့အဂ့ၢ်တစဲးဖိ. တနံၤညါအံၤန့ၣ် ပှၤဆှၢဃီၤဝဲဒၣ်စ့တၢ်မၤစၢၤန့ၣ် အိၣ်ဝဲဒၣ်သၢဂၤနီၤ, ပှၤတိခိၣ်တဂၤန့ၣ် တၢ်တဒူၣ်အံၤ ယဘၣ်ဃ့ဝံသးစူၤဒိၣ်မး, အဝဲဆှၢဃီၤစ့န့ၣ် နီၢ်ကီၢ်လၢလါထီၣ် လီၤဂာ်ဘၣ်ယၤ 21 သီလံ. ခီဖျိလၢယတၢ်ဖံးတၢ်မၤအါနီၤ, ယထံၣ်ထီၣ်ထံၣ်လီၤလဲၤထီၣ်ပှၤဒၢး လဲၤတ့န့ၢ်ပှၤဒၢးဝံၤ ဟဲက့ၤလဲၤမၤစၢၤကဒီး ဒဲကဝီၤဖဲဘဲကျိးကဒီး, အဃိသတးန့ၣ်ဒီး ယသးပ့ၤနီၣ်ကွံာ်လဲၤထုးထီၣ်စ့. တနံၤညါအံၤဒီး အဝဲမၤသ့ၣ်နီၣ်ထီၣ်က့ၤယၤတဲဝဲဒၣ် မ့ၢ်စ့တခါန့ၣ် မ့ၢ်နဖးဖျါထီၣ်ဘၣ်လံဧါ. ယကွၢ်လီၤဘျီဒီး စ့တခါ ယတလဲၤထုးထီၣ်ဘၣ်ဒံး, အဃိသတးန့ၣ်ဒီး ဘၣ်ဃ့ဝံသးစူၤဘၣ် ပဒီပုၢ်ဒီဝဲၢ်လၢအဆှၢဃီၤတၢ်မၤစၢၤသ့ၣ်တဖၣ်ဒိၣ်မးန့ၣ်လီၤ. ပှၤသ့ၣ်တဖၣ်အံၤန့ၣ် အဝဲဒၣ် အကဲဝဲဒၣ်တၢ်အိၣ်ဖှိၣ်တဖုနီၤ, ကိးဝဲဒၣ်အမံၤလၢ Karen Christian Fellowship of Pittsburgh နီၤ. Karen Christian Fellowship of Pittsburgh န့ၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Pennsylvania နီၤ, ကီၢ်အမဲရကၤ. အဝဲဆှၢဃီၤစ့နီၤ လၢယစုပူၤခဲလၢာ်န့ၣ် 41,084 ဘးဒီး 77 စတၢၣ်, 77 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 41,084 ဘးလီၤနီၤ, ဒီးကဲဝဲဒၣ်လၢ dollar န့ၣ် 1,380 dollar န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤ တဲဝဲဒၣ်လၢမၢမၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်ပယီၤ လၢသုးက့ယဲၢ်သ့ၣ်တဖၣ်အဂီၢ်န့ၣ် 38,000 မၢ, 38,000 မၢဝံၤဘျီအစ့န့ၣ် အိၣ်တ့ၢ်က့ၤဝဲဒၣ် 21,084 ဘးန့ၣ် အဝဲဟ့ၣ်လီၤဝဲဒၣ်ယဖိခွါ ဒူဒူဆၢအတၢ်နုၢ်ထံပှ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Karen Christian Fellowship of Pittsburgh လၢ Pennsylvania ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤ အအံၤတဂၤအံၤန့ၣ် ပကိးဝဲဒၣ်မံၤလၢနီၢ်ယါပၢ် အိၣ်ဝဲဒၣ်လၢမဲၢ်နံၤကျိၤ လၢအဝဲဒၣ်ဆှိကျိအတၢ်ပၢ လၢထၣ်စီၤယါ လၢတၢ်အကီၢ်ရ့ၣ်တကပၤန့ၣ်လီၤ. အိၣ်ဝဲဒၣ်တၢ်လီၢ်န့ၣ်မဲၢ်နံၤကျိၤနီၤ, အဝဲဆှၢဃီၤဝဲဒၣ်စ့န့ၣ် 15,000 ပီၢ်, 15,000 ပီၢ်န့ၣ် အမၢလီၤဃာ်ယၤဒ်အံၤ တဲဝဲဒၣ် တခါဃီလၢယဖးဖျါထီၣ် လၢယကမၤစၢၤဝဲဒၣ်သုးက့ဃုသုးရ့ၣ် 18 ယအဲၣ်ဒိးလုၢ်အီၣ်အသုဝဲသ့ၣ်တဖၣ်လၢထီၣ်တဒု, ခီဖျိလၢအသုဝဲသ့ၣ်တဖၣ် ဘၣ်သဂၢၢ်လိာ်သးဒီးဒုၣ်ဒါအဃိန့ၣ် အဝဲဆှၢဃီၤဝဲဒၣ်စ့ 15,000 ပီၢ်, အဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢမၤစၢၤထီၣ်ပှ့ၤ 10,000 စ့ၢ်ကီး တဲဝဲဒၣ် 10,000 စ့ၢ်ကီး ဒီးဝံၤဘျီန့ၣ် အိၣ်တ့ၢ်က့ၤယဲၢ်ပီၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်နီၢ်ယါပၢ် လၢညါတဝီ အဝဲဒၣ်ဆှၢဃီၤတၢ်မၤစၢၤစ့ၢ်ကီး, တဝီညါအံၤဒီး အဝဲဒၣ်ဆှၢဃီၤကဒီးဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါအကတၢၢ်တဂၤ အဝဲအံၤပကိးဝဲဒၣ် အမံၤလၢစီၤယါခူၣ်, စီၤယါခူၣ်န့ၣ် ဝဲဒၣ်ကဲဝဲပှၤကညီလၢကီၢ်ကၠီၣ်တဲၣ် အိၣ်ဝဲဒၣ်တၢ်လီၢ်န့ၣ်လၢမဲၢ်တလီ ဒီးအဝဲဒၣ်ခါခါအံၤ အနီၢ်ကစၢ်န့ၣ် အဝဲလဲၤကဲဝဲဒၣ်သုးဖါသူ ယိၤသုး လၢအဝဲယိၤဒီး Cambodia အကီၢ်ဆၢ, ဆှၢဃီၤဝဲဒၣ်စ့လၢယစုပူၤန့ၣ် ယဲၢ်ပီၢ်, ယဲၢ်ပီၢ်န့ၣ်ဒီး အဝဲအဲၣ်ဒိးမၤစၢၤစ့ၢ်ကီးသုးရ့ၣ် 18 ထီၣ်တဒုအပှ့ၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အစ့ယဲၢ်ပီၢ်အံၤ အဝဲဒၣ်မၤစၢၤဝဲဒၣ် သုးရ့ၣ် 16 ထီၣ်ညၣ်ပှ့ၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့ၢ်ဝံၤဘျီန့ၣ် အဝဲဒၣ်ယကဖးဖျါထီၣ် ယကမၤဖျါထီၣ်ကဒါက့ၤတစဲးဖိ စ့လၢညါဖဲလဲၤမၤစၢၤဝဲဒၣ်ဖဲဒဲကဝီၤ ဘဲကျိးန့ၣ် ဖဲန့ၣ်ခါန့ၣ်ဒီး ယပာ်ဖျါထီၣ်ယဒုးသ့ၣ်ညါတမူတကိးသ့ၣ်တဖၣ်လံ. လၢစ့န့ၣ် အဝဲဒၣ်တိခိၣ်တဝီန့ၣ် အိၣ်တ့ၢ်က့ၤဝဲဒၣ် 35,075 ဘး ဒီးပန့ၢ်အါထီၣ်ကဒီး 17,700, အဃိသတးဒီးပစ့န့ၣ် အိၣ်ဝဲဒၣ် 47,075 ဘး, ဒီးစ့သ့ၣ်တဖၣ်အံၤန့ၣ် လဲၤပှ့ၤတၢ်ဝဲ လဲၤပှ့ၤဝဲဒၣ်တၢ်ဖိတၢ်လံၤ တၢ်ဘိၣ်တၢ်စှၤသ့ၣ်တဖၣ် ဒီးဖိသၣ်အဆ့ကၤလၢအအိၣ်လီၤတဲာ်သ့ၣ်တဖၣ်န့ၣ် လၢာ်ဝဲဒၣ် 12,175 ဘး, 12,175 ဘးဝံၤဘျီန့ၣ် ပလဲၤဟ့ၣ်နီၤလီၤဒီးပှၤဒၢးတဖျၢၣ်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 န့ၣ် တိခိၣ်န့ၣ် ပတီၤပာ်ပကဟ့ၣ်လီၤ 59 ဖျၢၣ်, မၤဝ့ၢ်မၤဝီၤဒီးဟ့ၣ်လီၤဘၣ် 51 ဖျၢၣ်လီၤ. အဝဲအိၣ်တ့ၢ်က့ၤဃိးဖျၢၣ်န့ၣ် လီၤဂာ်ဘၣ်ယၤ အဝဲတန့ၢ်တၢ်ပျဲဘၣ်. အခီပညီန့ၣ် အတၢ်အူအီၣ်တစဲးတမှဲၤအဃိသတးဒီး ပှၤတဟ့ၣ်အသူဝဲဘၣ်. ပဟ့ၣ်ဘၣ်က့ၤဝဲဒၣ်ထဲ ဒၢး 51 ဖျၢၣ်လီၤ. တဖျၢၣ်န့ၣ်ဃုပီၢ်, ကဲဝဲဒၣ်စ့ 31,000 ဒီးဃုပီၢ် ဝံၤဘျီန့ၣ် စ့လၢမၤစၢၤဘဲကျိးမ့ၣ်အူအီၣ်န့ၣ် အိၣ်တ့ၢ်က့ၤဝဲဒၣ်လၢယစုပူၤခဲခဲအံၤန့ၣ် 48 ပီၢ်, 48 ပီၢ်န့ၣ် ယဆိကမိၣ်သးလၢ ယကဆၢတဲာ်န့ၢ်ကညီဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤလီၤ. တၢ် 48 ပီၢ်န့ၣ် ယကဒုးကဲထီၣ်က့ၤအီၤလၢ အဝဲဒၣ်သုးရ့ၣ် 18 သုးက့ဃုအထီၣ်ညၣ်ပှ့ၤ အဃိသတးဒီးန့ၣ် 48 ပီၢ်န့ၣ် ကဲဝဲဒၣ်လၢ သုးရ့ၣ် 18 သုးက့ဃုအထီၣ်ညၣ်ပှ့ၤ 48 ပီၢ် ဒီးပန့ၢ်အါထီၣ်ကဒီးဝဲဒၣ်ဖဲမုၢ်ကီၢ်နီၢ်ယါပၢ် မၤစၢၤကဒီးဝဲဒၣ်တမၢ ကဲဝဲဒၣ်ယဲၢ်မၢဒီးဃိးပီၢ်, ဝံၤဘျီန့ၣ်ဒီး ပန့ၢ်အါထီၣ်ကဒီးလၢအဝဲဒၣ်ဒ့ခွါ စီၤယါခူၣ် အဝဲကဲသုးတဂၤန့ၣ် ယဲၢ်ပီၢ်ကဒီး အဃိသတးန့ၣ် ခဲခါအံၤန့ၣ်ဒီး စ့ လၢပကပှ့ၤန့ၢ်ဝဲဒၣ်သုးက့ဃုအထီၣ်တဒုန့ၣ် ခဲခါအံၤပစ့အိၣ်ဃုမၢသၢပီၢ်လံ, ဃုမၢသၢပီၢ်လံ, 48 ပီၢ် လၢတၢ်မၤစၢၤဘဲကျိးစ့အိၣ်တ့ၢ်က့ၤ, ဝံၤဘျီန့ၣ် တမၢလၢနီၢ်ယါပၢ် ဒီးယဲၢ်ပီၢ်လၢစီၤယါခူၣ် ကဲဝဲဒၣ်စ့ဃုမၢဒီးသၢပီၢ်လံန့ၣ်လီၤ. ယဆိကမိၣ်သးလၢယတီၢ်ပာ်လၢ ယကပှ့ၤန့ၢ်အီၤထီၣ်တဒုန့ၣ် အထဲနွံမၢလီၤ. ယဆိကမိၣ်ဒ်န့ၣ် ဘၣ်ဆၣ်သနာ်က့ဒီး စ့ဟဲမ့ၢ်အါန့ၢ်ဒံးနွံမၢန့ၣ်ဒီး ယဆိကမိၣ်လၢယကကွၢ်ဃုပှ့ၤန့ၢ်အသုဝဲပှၤသုးဖိအခိၣ်ဖၢၣ် မ့ၢ်တဂၤတဘ့ၣ်ဧါ ကန့ၢ်ပှဲၤဘ့ၣ်လဲၣ်တဲတဘၣ်ဘၣ်, ပကကွၢ်လၢစ့အတၢ်အိၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤ မ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါလၢမုၢ်တဟါညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲး လၢသုဆှၢဃီၤတၢ်မၤစၢၤန့ၣ်လီၤ. တၢ်ဘျုးလီၤ.